အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးအသးဒီးယၤလၢ Karen Knowledge Talk Channel နီၤ. တနံၤညါအံၤ တဟါညါအံၤလၢအမ့ၢ်ဝဲဒၣ်လါ July 4 သီ 2024 ဟါလီၤခီနီၤ, ပကတဲန့ၢ်လိာ်သးတၢ်ကစီၣ်တၢတဘိ ကဘၣ်ဃးဝဲဒၣ်လၢအံၣ်စရ့လးတၢ်ဒုးန့ၣ်လီၤနီၤ, သမူသကိးသ့ၣ်. ဒီးတၢ်ကစီၣ်ဖုၣ်ကိာ်လီၤ, တၢ်ကစီၣ်တအါဘၣ်နီၤ. ပတဲတ့ၢ်လံထီဘိလၢအံၣ်စရ့လးတၢ်ဒုးလၢ Gaza, အံၣ်စရ့လးတၢ်ဘၣ်ဂ့ၢ်ဂီၢ်ဒီး Hezbollah လၢ Lebanon တဖၣ်န့ၣ်နီၤ, ဆိကမိၣ်သးလၢကကယၤလီၤဒီးတကယၤဘၣ်ဒီး တနံၤညါအံၤဒီး ပမၤန့ၢ်စ့ၢ်ကီးဝဲဒၣ်တၢ်ကစီၣ် ဟဲလီၤဝဲဒၣ်အါမးနီၤ, တဲဝဲဒၣ်တၢ်ဂ့ၢ်တၢ်ကျိၤအါမး. Hezbollah ခးလီၤတၢ်ဆူအံၣ်စရ့လးအကီၢ် ဘူးဝဲဒၣ်ဖဲကလံၤစိး, အံၣ်စရ့လးကလံၤစိး, Hezbollah ကလံၤထံး ဖဲန့ၣ်မ့ၢ်နီၤ. အဝဲ missile နီၤ, မျိာ်န့ၣ်နီၤ, တစှၤန့ၢ်ဒံးဝဲဒၣ်အဖျၢၣ် 100 ဘၣ်. အဲၣ်ဒိးစံးတၢ်န့ၣ် 100 ဆူ 200 ဃၣ်ဃၣ်ညါနီၤ. အဃိန့ၣ်ဒီး တၢ်ကစီၣ်တနီၤနီၤကွဲး 100, 100 ဘျဲၣ်, တနီၤနီၤကွဲး 200, ဒီးကအိၣ်ဝဲဒၣ်ဖဲ 100 ဒီး 200 အဘၢၣ်စၢၤ, တအါန့ၢ် 200 ဘၣ်ဒီး တစှၤန့ၢ်စ့ၢ်ကီးဝဲဒၣ် 100 ဘၣ် ဖဲန့ၣ်မ့ၢ်နီၤ, 100 ဒီး 200 ဖဲန့ၣ်လီၤ. ဒီးဖဲဖဲအံၤန့ၣ် အဝဲ ဘၣ်မနုၤဃိလၢ Hezbollah န့ၣ် ဘၣ်ခးဃီၤဝဲဒၣ်မျိာ်အဖျၢၣ် 200 နီၤ, missile အဖျၢၣ် 200 ဆူအံၣ်စရ့လးလဲၣ်နီၤ. ခီဖျိသးလၢဖဲလါ June 3 သီ မဟါတနံၤန့ၣ် ယတဲလံနီၤ, အဝဲဒၣ်အံၣ်စရ့လးန့ၣ် ခးသံဝဲဒၣ် Hezbollah အကဲဝဲဒၣ် senior commando မ့ၢ်နီၤ, မ့ၢ်ဝဲဒၣ် commando သုးခိၣ်ဖးဒိၣ်တဂၤညါနီၤ, လၢ Hezbollah တခီပၤန့ၣ် ခးဝဲဒၣ်ဖဲမဟါကအု July 3 သီအနံၤန့ၣ်နီၤ, ဘၣ်ဝဲဒၣ်ဖဲ အဝဲတၢ်တဂၤအံၤသုနီၤ, အမံၤဝဲဒၣ်လၢ Nima Neissa နီၤ, Mohammed Nima Neissa, ဖါတံၢ်တဂၤအံၤသုနီၤ, ဖါတံၢ်တဂၤအံၤ အဝဲ ဟးထီၣ်ဝဲဒၣ်ဖဲ Lebanon ကလံၤထံးဖဲဖဲန့ၣ်နီၤ, Lebanon ကလံၤထံးဖဲဖဲန့ၣ် ဒီးဒိးထီၣ်ဝဲဒၣ်ကါ ဒီးအံၣ်စရ့လးန့ၣ်သ့ၣ်ညါဝဲဒၣ်နီၤ, အဃိန့ၣ်ဒီး ဆှၢဃီၤဝဲဒၣ် drone စှၤဘ့ၣ် လဲၤ target ဝဲဒၣ်နီၤ, လဲၤ attack ဝဲဒၣ် ကါတခိၣ်န့ၣ်ဒီး သုးခိၣ်တဂၤအံၤနီၤ, senior Hezbollah commando လၢအမံၤဝဲဒၣ် Mohammed Nima Neissa တဂၤအံၤန့ၣ် သံဝဲဒၣ်တဘျီဃီန့ၣ်လီၤ. အဝဲန့ၣ်န့ၣ်လၢ ပနၢ်ဟူဝဲတၢ်ကစီၣ်ပာ်ဖျါဝဲဒၣ် ဒီးအဝဲအံၤနီၤ, မ့မ့ၢ်ကွၢ်ဟီဒုဒီး အဝဲ အသးတပှၢ်ပသံးက့ဘၣ်နီၤ, အသးတပှၢ်ပသံးဘၣ်န့ၣ် July 3 သီ ဖဲ 7 နၣ်ရံၣ် PM မုၢ်နၤခီ ဟါလီၤခီဖဲန့ၣ် တၢ်ကစီၣ်ပာ်ဖျါဝဲဒၣ်မ့ၢ်နီၤ, ဖဲအံၤတခါဒီး ပကလဲၤဒုးနဲၣ်လိာ်သးလၢတၢ်ဂီၤမူဒီး ပကွၢ်နီၣ်ကွၢ်ဃာ်ဝဲဒၣ်မဲာ်သၣ်နါသၣ် သံဒီးအသီတဂၤလံနီၤ, တလါညါအံၤတီၢ်ပူၤန့ၣ် မဟါတလါဖဲလါ June 12 သီန့ၣ် အံၣ်စရ့လးယါဝဲဒၣ်သံတဂၤက့နီၤ, အဝဲဒၣ် commando သုးခိၣ် ဒီးခဲခဲအံၤလၢအဝဲအံၣ်စရ့လးခးဝဲဒၣ် Mohammed Nima Neissa တဂၤန့ၣ် အဝဲ မၤဝဲဒၣ်မူဒါဘၣ်ဃးလၢ ကျိဖးဒိၣ်လၢ သုးလၢအဘၣ် အဝဲဒၣ်မူဒါလၢသုးလၢကျိဖးဒိၣ် တၢ်ခးဝဲဒၣ်ကျိဖးဒိၣ် တၢ်ဟ့ၣ်လီၤတၢ်ကလုၢ်လၢ ခးကျိဖးဒိၣ်သ့ၣ်တဖၣ်န့ၣ်မ့ၢ်နီၤ. အဃိသတးန့ၣ်ဒီး အဝဲအံၣ်စရ့လးတဲဝဲဒၣ်အဝဲန့ၣ် ဘၣ်ထွဲဘၣ်ဃးဝဲဒၣ်ဒီးတၢ်မၤသံမၤဝီ တၢ်ကူၣ်အၢဝဲဒၣ်အံၣ်စရ့လးန့ၣ် တဘျုးဝီလံ အဝဲဒၣ်တၢ်ဟူးတၢ်ဂဲၤန့ၣ် ခီဖျိသးလၢအမ့ၢ်ဝဲဒၣ် အမူဒါဖးဒိၣ်ညါ ဘၣ်ဃးလၢတၢ်ကွၢ်ထွဲဝဲဒၣ် Hezbollah အဝဲဒၣ်သုးလၢပှၤခးကျိဖးဒိၣ်တခီပၤန့ၣ်မ့ၢ်နီၤ, ကျိဖးဒိၣ်သုးသ့ၣ်တခီပၤန့ၣ်လီၤ. ဒီးအဝဲအံၤတၢ်ကစီၣ်ဒုးနဲၣ်ပၠးပှၤလၢ တၢ်ခုၣ်ထီၣ်ကျိဖးဒိၣ်ဟဲယူၤလီၤဆူအံၣ်စရ့လးအကီၢ်ပူၤအဖျၢၣ် 100 ဆူ 200 ဖဲဖဲန့ၣ်နီၤ. ဒီးအံၣ်စရ့လးတဲဝဲဒၣ်လၢ ခးပိၢ်ဖးတန့ၢ်ကိးဖျၢၣ်ဒဲးဘၣ်နီၤ, ခးပိၢ်ဖးတန့ၢ်ကိးဖျၢၣ်ဒဲးဘၣ် ဒီးတနီၤန့ၣ် လီၤတဲာ်ဘၣ်ဝဲဒၣ်တၢ်သူၣ်ထီၣ်လၢ အံၣ်စရ့လးအကီၢ်ဆၢကလံၤစိးလၢအကိးဝဲဒၣ် ရၣ်စူးကိလါတၢ်လီၢ်လၢအမ့ၢ်ဝဲဒၣ် ဆံမိနါနီၤ, ဝါကၠံဒံရိ တၢ်လီၢ်ခံတီၤဖဲဖဲန့ၣ်, ဒီးဖဲ တၢ်လီၢ်ဖဲအဘူးဝဲဒၣ်ဒီးအံၣ်စရ့လးအကလံၤစိးကီၢ်ဆၢဘူးဝဲဒၣ်ဒီး Lebanon ကလံၤထံးဖဲဖဲန့ၣ် ဝ့ၢ်ဖိသ့ၣ်တဖၣ်န့ၣ်န့ၣ် စးထီၣ်လၢတၢ်ဖံးဆၢဒီး Hezbollah န့ၣ်ဒီး အံၣ်စရ့လးဒွးဝဲဒၣ်လၢကမၤတၢ်ဒုးဖးဒိၣ်ဒီး Hezbollah အဃိန့ၣ် မၢဝဲဒၣ်ပှၤထံဖိကီၢ်ဖိဖဲ သဝီအဘူးဖဲန့ၣ်န့ၣ် ဟးထီၣ်ဟးထီၣ်ဒီးအိၣ်ဝဲဒၣ် 5000 6000 လံဒီး ဟးထီၣ်ဝဲဒၣ်ကိးမုၢ်နံၤလီၤနီၤ. ဘၣ်မနုၤဃိလၢအံၣ်စရ့လးကီၢ်ခိၣ်ဘၣ်မၤဝဲဒၣ်ဒ်လဲၣ် မ့ၢ်ဝဲဒၣ် ဒ်သိးလၢတၢ်ပူၤဖျဲးတၢ် safety ဝဲဒၣ်လၢထံဖိကီၢ်ဖိအဂီၢ်န့ၣ်လီၤနီၤ. သုတဘၣ်ဒိဘၣ် မ့မ့ၢ်လၢတၢ်သူၣ်ထီၣ်ဒုး ဟးဂီၤတကးဟးဂီၤတၢ်ဝဲသးသမူမ့ၢ်တဟါမၢ်ဘၣ်န့ၣ်ဘၣ်လီၤ. အဃိန့ၣ် မၢဆၢထံဖိကီၢ်ဖိကံဒီး ဒ်သိးပတဲအသိးန့ၣ်လီၤနီၤ. တၢ်ဒ်အံၤန့ၣ် တမုာ်ဘၣ်ထံဖိကီၢ်ဖိဘၣ်, ထံဖိကီၢ်ဖိတနီၤနီၤကံ တနီၤနီၤကံတမုာ်စ့ၢ်ကီးဘၣ်နီၤ, ပာ်တ့ၢ်ဟံၣ်ဃီတမုာ်ဘၣ်. ဒ်လဲၣ်ဒ်လဲၣ်ဒီးကံန့ၣ် ထီၣ်ဘးဝဲဒၣ် 6000 လံန့ၣ်လီၤ. ဒီးမၤဝဲဒၣ် တၢ်ခးကၠိလိာ်သးန့ၣ် ယၢ်ဃီယၢ်ဃီမ့ၢ်နီၤ. ဒီး ဖဲလါယူၤမဟါ လါယူၤ 12 သီန့ၣ် အံၣ်စရ့လးခးဝဲ သုးခိၣ်တဂၤက့နီၤ, သုးခိၣ်တဂၤန့ၣ် အမံၤဝဲလၢ Abdullah မ့ၢ်နီၤ. အဝဲန့ၣ်န့ၣ် သုးခိၣ်ဖးဒိၣ်တဂၤစ့ၢ်ကီးလီၤနီၤ, ခးဝဲဒၣ်ဖဲမဟါတလါ လါယူၤ 12 သီဒီး တလါညါခးကဒီးဝဲဒၣ် လါထီၣ်ဝဲဒၣ်ထဲ 3 သီန့ၣ် အဝဲဒၣ်အံၣ်စရ့လးခးကဒီးဝဲဒၣ် အသီတဘျီန့ၣ်လီၤနီၤ. တခီဖျၢၣ်တခီမ့ၢ်န့ၣ် အံၣ်စရ့လး ခးကၠိ ခးကၠိလိာ်သးဒီး Hezbollah န့ၣ် တမီၢ်မီၢ်ဒီးတၢ်ဒုးလၢ Gaza ဖဲစးထီၣ်ဝဲဒၣ်ဖဲ 2023 လါ October 7 သီန့ၣ်လီၤ. ဒီးလၢ Lebanon တခီပၤ လၢ Hezbollah တခီပၤဒီး ထံဖိကီၢ်ဖိသ့ၣ်တဖၣ်န့ၣ်န့ၣ် ဘၣ်ဒိဘၣ်ထံးသံန့ၣ် ထီၣ်ဘးဝဲဒၣ်လၢ 400 ဘျဲၣ်လံနီၤ. ဒီးလၢအံၣ်စရ့လးနာ်က့ ခးလိာ်သးစဲးပြဲးစဲးပြဲးဒီး Hezbollah န့ၣ် အံၣ်စရ့လးနာ်က့ အသုးသံဝဲဒၣ်အဂၤ 10 ဘျဲၣ်နီၤ. လၢအံၣ်စရ့လးတခီပၤန့ၣ် ထံဖိကီၢ်ဖိသံအိၣ်ဝဲဒၣ် 11 ဂၤစ့ၢ်ကီးနီၤ ဒ်သိးပတဲတ့ၢ်အသိးန့ၣ်မ့ၢ်နီၤ တအါဒုတအါဘၣ် နာ်က့အါတအါလၢနခီပၤ ဒီးအံၣ်စရ့လးမၤသံဝဲဒၣ် Hezbollah အသုးခိၣ်န့ၣ် စးထီၣ်လၢတၢ်ဘၣ်ဂုာ်ကွံာ်ဝဲဒၣ်ဒီး အဝဲဒၣ် ဟးဝဲတၢ်ဘၣ်ဂုာ်ဒီး Hezbollah စးထီၣ်တမီၢ်မီၢ်ဒီး Gaza တၢ်ဒုးန့ၣ် မၤသံဝဲဒၣ် Hezbollah သုးခိၣ်သုးနၢ်ဖးဒိၣ်န့ၣ်လၢ အဝဲဒၣ် Lebanon တခီပၤန့ၣ် သၢဂၤလံန့ၣ်လီၤ. ဒီးဖဲဖဲန့ၣ် commando သုးခိၣ်သံဝဲဒၣ်သၢဂၤလံ ဘၣ်ဆၣ်သနာ်က့ဒီးလၢ Hezbollah တခီပၤတဲဝဲဒၣ် သုးခိၣ်သံဒုး အဝဲသ့ၣ်အသးတမုာ်ဘၣ် အသးတမံဘၣ် အဃိန့ၣ်ဒီး အဝဲခးလီၤဖဲ ဘၣ်မနုၤဃိလဲၣ် August July 3 သီန့ၣ် အဝဲအံၣ်စရ့လးခးသံယါနီၤ လၢအပူၤကွံာ်န့ၣ် အံၣ်စရ့လးခးသံဖဲလါ June 12 သီမဟါတလါန့ၣ် အံၣ်စရ့လးခးသံ အဝဲဒၣ် commando သုးခိၣ်တဂၤလၢ Hezbollah ဒီးဖဲန့ၣ်ဒီး အဝဲဒၣ် Hezbollah ဖဲဖဲန့ၣ် အဝဲဆှၢလီၤဝဲဒၣ် အ drone သ့ၣ်မတၤသ့ၣ်လၢလဲၤဒိအီၣ်ဟုၣ်ဝဲဒၣ် အံၣ်စရ့လးသုးတၢ်လီၢ်ဘျီဒီး ဆ့ၣ်မၤပျံၤမၤဖုး ဆ့ၣ်ဆီးဝဲဒၣ်အံၣ်စရ့လးန့ၣ်လၢ ယထံၣ်ဝဲဒၣ်နပာ်စုဝဲတၢ်လီၢ် ယထံၣ် နတၢ်လီၢ်ခဲလၢာ်ခဲဆ့ ယမ့ၢ်ခးန့ၣ် တထံၣ်န့ၣ်ဝံၤလီၤမ့ၢ်ဧါ ဒီးဖဲန့ၣ်ဒီးအံၣ်စရ့လးဒီးအသးတမံဘၣ်ဒီး အံၣ်စရ့လးခးခးကၠိလိာ်သးမ့ၢ်ဧါ ဒီးအံၤတဘျီစ့ၢ်ကီးနာ်က့ဒီး အဝဲအံၣ်စရ့လးခးဝဲဒၣ် Mohammed Nasser Nima Nasser တဂၤအံၤ သံဝဲဒၣ်ဖဲမဟါတနံၤ ဒီးတနံၤညါအံၤန့ၣ် အဝဲ Hezbollah ကပျၢ်လီၤဝဲဒၣ်မျိာ်ဖျၢၣ် 200 နီၤ ဆူအံၣ်စရ့လးကီၢ် ဘူးဝဲဒၣ်လၢကလံၤစိးတခီပၤန့ၣ်လီၤ. သဝီဖဲန့ၣ်သ့ၣ်တဖၣ်န့ၣ် အံၣ်စရ့လးတဲဝဲဒၣ်လၢမၤခးပိၢ်ဖးတန့ၢ်ခဲလၢာ်ဘၣ် ဒီးအဝဲဒၣ်မျိာ်တနီၤနီၤလီၤတဲာ်ဘၣ်ဝဲဒၣ်ဆူ အဝဲပကတဲလဲၣ် မ်တၢ်သူၣ်ထီၣ် အဝဲ supermarket အခိၣ်ဟံၣ်ဃီအူထီၣ် တဘျုးဖျၢၣ်ညါမ့ၢ်နီၤ တၢ်ဟးဂူာ်ဟးဂီၤအိၣ်ဝဲဒၣ် ဘူၣ်ထီၣ်ပတဝးဃၣ်ဃၣ်ညါညါန့ၣ်လီၤ. ဘၣ်ပတဲတ့ၢ်မးလၢတဲဝဲဒၣ်ခးဟးဂီၤကန့ၢ်ဝဲဒၣ်ထဲ အခးဟးဂီၤကန့ၢ်ဝဲဒၣ်ထဲ တဝးဘျဲၣ်ဘျဲၣ်ကဲနီၤနီၤ အဝဲတကျးလီၤတဲာ်ဝဲဒၣ်လၢအံၣ်စရ့လးကီၢ်ပူၤဒီး ကဘၣ်ဒိဘၣ်ထံးဝဲဒၣ်ထံဖိကီၢ်ဖိဟံၣ်ဃီန့ၣ်လီၤ. အဝဲအံၤပမၤဝဲ တၢ်ကစီၣ်ပာ်ဖျါန့ၢ်ပှၤလၢ animation တစဲးဖိနီၤ လၢအဝဲသ့ၣ်မၤဝဲဒၣ် လၢဆှၢဃီၤဝဲဒၣ် drone လဲၤခးဝဲဒၣ်သုးခိၣ်တဂၤန့ၣ်သံန့ၣ်လီၤ. ဒီးဒ်သိးပတဲန့ၣ် Hezbollah တဲဝဲဒၣ်လၢ အဝဲ သုးခိၣ်သံသးတမံဘၣ် အဃိသတးန့ၣ်ဒီး အဝဲ Hezbollah ပျၢ်လီၤဝဲဒၣ်မျိာ်ဖျၢၣ်တကယၤယၤခံယၤယၤ ဝံၤလီၢ်ခံ ဒီးအံၣ်စရ့လးက့ၤဆှၢခိၣ်ခံကဒီးဝဲဒၣ်ကဘီယူၤ လဲၤခးကဒီးတၢ်ဆူ Hezbollah န့ၣ်နီၤ ဘၣ်ဒိဘၣ်ထံး Hezbollah ကီၢ်ဆၢဖဲန့ၣ်တခီပၤနာ်က့ တၢ်သူၣ်တၢ်ဖျးအလီၢ်ကျဲ ပှၤမၤအီၣ်ဝဲဒၣ်တၢ်မုၢ်တၢ်ဘိသူၣ်ဖျးလီၢ်န့ၣ် ဟးဂူာ်ဟးဂီၤဝဲဒၣ်ဒီဒူၣ်ဒီထၢ နီၤလၢ Lebanon တခီပၤကီၢ်ဆၢဖဲအဘူးလိာ်သးဖဲနာ်က့န့ၣ် တဲဝဲဒၣ် တၢ်ဟးဂူာ်ဟးဂီၤအိၣ်ဝဲဒၣ်ဒီဒူၣ်ဒီထၢစ့ၢ်ကီးန့ၣ်လီၤ. အဝဲန့ၣ် တၢ်နခးလိာ်သးဒ်န့ၣ်ဒီးဘၣ်လီၤမ့ၢ်ဧါ အဝဲန့ၣ်န့ၣ်လီၤ တၢ်မၤကၣ်လီၤကဒီးသးဒီး ပကကွၢ်စိဒီး Hezbollah ကမၤကဒီးဝဲဒၣ်ကလဲၣ်န့ၣ်လီၤ. Hezbollah တဲဝဲဒၣ်သုးခိၣ်မ့ၢ်သံဒၣ်ဝဲခံဂၤသၢဂၤနာ်က့န့ၣ် တဲဝဲဒၣ် တမ့ၢ်လၢအကဆီတလဲဝဲဒၣ် Hezbollah အသးန့ၣ်လၢ အဝဲကပျံၤတၢ်မ့ၢ်ဂ့ၤ ကဆှီးမ့ၢ်ဂ့ၤ ကဟ့ၣ်အဆူမ့ၢ်ဂ့ၤဘၣ် တဲဝဲဒၣ် ပကမၤဝဲဒၣ်ဆူၣ်န့ၢ်ဒံးအလီၢ်န့ၣ်လီၤ. ခီပညီသံဒ်အါန့ၣ် အဝဲသ့ၣ်န့ၣ် အသးဒ်ပှံၢ်ထီၣ်တၢ်ဒီး အကမၤဒ်ဆူၣ်လီၤမ့ၢ်နီၤ အဲၣ်ဒိးတဲဝဲဒၣ်ကကန့ၣ် ဒီးဒ်သိးပတဲန့ၣ်နီၤ အံၣ်စရ့လးဒုးတပျံၤ Hezbollah ဘၣ် တပျံၤပှၤနီတဂၤဘၣ်. ဒီးဖဲလၢ အဝဲ အပူၤကွံာ်တနွံခံနွံန့ၣ် ပတဲဝဲဒၣ်ဘၣ်ဃးလၢတၢ်ကစီၣ်ပာ်ဖျါဝဲဒၣ်လၢ တၢ်ကစီၣ်တဘျုးမံၤညါနီၤ အဝဲသ့ၣ်တဲသကိးဝဲဒၣ်တၢ်ဂ့ၢ်လၢအဝဲသ့ၣ်ထံၣ်န့ၢ်ဝဲဒၣ် လၢ Lebanon International Airport နီၤ ကဘီယူၤပျီန့ၣ်နီၤ အိၣ်ဝဲဒၣ်ဒီး container ဖးဒိၣ်မ့ၢ်နီၤ container တဖျၢၣ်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 ဒၣ်ဝဲစုာ်စုာ်န့ၣ် ဘၣ်မနုၤအဃိလဲၣ်နီၤ တဲဝဲဒၣ်လၢတၢ်ခးမါဝဲဒၣ်လၢတၢ်တယာ်ဝဲဒၣ်လၢ container သ့ၣ်တဖၣ်န့ၣ်အပူၤန့ၣ် ကဘၣ်အိၣ်ဝဲဒၣ်ဒီး အဝဲတၢ်စုတၢ်ကဝဲၤန့ၣ်လီၤ. ဒီးတၢ်စုတၢ်ကဝဲၤသ့ၣ်တဖၣ်န့ၣ် နာ်ဝဲဒၣ်လၢ Iran န့ၣ် ဆှၢဃီၤန့ၢ်ဝဲဒၣ် အဝဲ Hezbollah န့ၣ်လီၤ. Hezbollah န့ၣ်လီၤ. ဘၣ်ဆၣ်သနာ်က့ဒီးလၢ Lebanese အပဒိၣ်နီၤ Lebanon အပဒိၣ်တခီပၤန့ၣ် တဲဝဲဒၣ်လၢအတမ့ၢ်ဘၣ်နီၤ တဲပူၤတဲလီၤဝဲဒၣ်လၢ အတမ့ၢ်ဝဲဒၣ်ဒ်သိးလၢတၢ်ကစီၣ်တဲဝဲအသိးဘၣ်. ဘၣ်ဆၣ်သနာ်က့န့ၣ် ဒ်လဲၣ်ဒ်လဲၣ်တၢ်ကစီၣ်အါမံၤန့ၣ် တဲဝဲဒၣ်ဒီးထံၣ်ဝဲဒၣ်လၢနာ်ဝဲဒၣ်ဒ်န့ၣ် အလိၤလီၤအသးဒီး Iran နာ်က့န့ၣ် ပာ်ဖျါဝဲဒၣ် ဆှၢဃီၤန့ၢ်ဝဲဒၣ် sorry ဆှၢဃီၤန့ၢ်ဝဲဒၣ် Hezbollah အ defense တနီၤ ဆှၢဃီၤန့ၢ်ဝဲဒၣ်အဝဲဒၣ် Hezbollah အတၢ်စုတၢ်ကဝဲၤအဃၢဒ်သိးပတဲဝဲဒၣ် အဝဲမျိာ်သ့ၣ်တဖၣ်န့ၣ် အါထီၣ်ဝဲဒၣ်န့ၣ်လီၤ. ဒီးအိၣ်ခိးဝဲဒၣ်လၢကဆှၢဒီးဝဲလၢအသီတဝီတဝီ, ဒီးအိၣ်ခိးစ့ၢ်ကီးဝဲဒၣ်လၢကဆှၢဃီၤစ့ၢ်ကီးဝဲဒၣ်အသုး, ဒီးပှၤဖီၣ်တၢ်စုတၢ်ကဝဲၤတဘျုးဖုလၢအဃူလိာ်ဃီၤလိာ်အသးလၢဒ်သိးပတဲဝဲဒၣ်လၢ Iraq, Iran, Afghanistan ဒီးအဝဲဒၣ် Syria အတၢ်သ့ၣ်တဖၣ်န့ၣ် စ့ၢ်ကီးန့ၣ်လီၤ. Lebanon အပဒိၣ်မ့ၢ်ဂ့ၢ်လိာ်ဘၣ်ဆၣ်သနာ်က့န့ၣ်ဒီး တၢ်နာ်ဝဲဒၣ်လၢ Iran န့ၣ် ဆှၢသပှၢ်တၢၢ်ဘၣ်မနုၤအဃိလဲၣ်, အဝဲဒၣ်တၢ်ကစီၣ်တခါန့ၣ် လိၤလီၤအသးဒီး Iran တဲလီၤဝဲစ့ၢ်ကီးဝဲဒၣ်လၢတၢ်ကစီၣ်ပူၤလၢ သးဆှၢန့ၢ်ဝဲဒၣ် Hezbollah တုၤဃီၤဝဲဒၣ်လံန့ၣ်လီၤ. အဃိသတးန့ၣ်ဒီး တၢ်လၢပတဘၣ်သးပ့ၤနီၣ်ဘၣ်န့ၣ် Hezbollah သုးန့ၣ် မ့ၢ်ဝဲဒၣ်သုးလၢအဂံၢ်ဆူၣ်မးတဖုနီၤ. အဝဲသ့ၣ်အတၢ်မ့ၢ်တအိၣ်နာ်က့ခဲလၢာ်ခဲဆ့ဒ်သိးအံၣ်စရ့လးဘၣ်ဆၣ်သနာ်က့န့ၣ် အဝဲသ့ၣ်အသုးနီၣ်ဂံၢ်န့ၣ်ဖးအါညါက့, ဒီးတၢ်လၢအအိၣ်လၢအိၣ်ပှဲၤဒီးန့ၣ် မ့ၢ်ဝဲဒၣ်မျိာ်နီၤ. အ helicopter န့ၣ် အိၣ်ဝဲဒၣ်စှၤဘ့ၣ်, တၢ်မၤအကဘီယူၤခးတၢ်ဒ်တအိၣ်ဘၣ်, အကဘီထံတအိၣ်ဘၣ်, အ submarine တအိၣ်ဘၣ်, အ nuclear တအိၣ်ဘၣ်နီၤ. အသုးအီၤတစှၤတစှၤန့ၢ်ဝဲဒၣ် Ukraine ဒီး အဝဲသ့ၣ်သုးကျိၣ်သုးစ့လၢ အဝဲဒၣ် defense သ့ၣ်တဖၣ်န့ၣ် လၢသုးလၢသံၣ်သ့ၣ်တဖၣ်န့ၣ် အဂီၢ်န့ၣ်ဒ်န့ၣ် တလူၤဝဲဒၣ်အံၣ်စရ့လးအချၢ ထိၣ်သတြီၤဒီးအံၣ်စရ့လးတသ့ဘၣ်. အံၣ်စရ့လးန့ၣ် တၢ်ရဲၣ်အီၤလၢ တၢ်ရဲၣ်အီၤလၢဟီၣ်ခိၣ်ဒီတဖျၢၣ်န့ၣ် နၢ်ဘၢၣ် 18 မ့ၢ်နီၤ. အံၣ်စရ့လးအကီၢ်န့ၣ် အံၣ်စရ့လးအကီၢ်န့ၣ် မ့မ့ၢ်လၢအသုးန့ၣ် တၢ်ရဲၣ်ကီးလၢနီၣ်ဂံၢ် 9 ဘၣ်ဆၣ်န့ၣ် တၢ်ခါန့ၣ် အဝဲထီၣ်ထီၣ်လီၤလီၤလီၤမ့ၢ်နီၤ နီၣ်ဂံၢ်သ့ၣ်တဖၣ်န့ၣ်ဒုး တပိာ်မၤမး ဒီးကီၢ်လၢဟီၣ်ခိၣ်ချၢ 190 ဘျဲၣ်န့ၣ် အံၣ်စရ့လးန့ၣ် အိၣ်ဝဲဒၣ်လၢနီၣ်ဂံၢ် 18 န့ၣ် ပတီၢ်ဖးထီညါလံမ့ၢ်ဧါ. Hezbollah ဟီန့ၣ် တၢ်တပာ်ပနီၣ်ဒီတမံၤနီတဖုဘၣ်နီၤ အဝဲသ့ၣ်န့ၣ် ကရၢကရိထီၣ်ဒၣ်ဝဲအသး ဘၣ်ဆၣ်နာ်က့န့ၣ် အဂံၢ်ဖးဆူၣ်ညါ အအိၣ်ဝဲဒၣ်ဒီးအ sponsor လၢ အံၣ်စရ့လးန့ၣ်လီၤ. အိၣ်ဝဲဒၣ်ဒီးအ sponsor လၢ sorry အိၣ်ဝဲဒၣ်အ sponsor လၢ Iran န့ၣ်လီၤ. တံၤတၢ်ကမၣ်ဝံသးစူၤနီၤ လၢ Iran န့ၣ်လီၤ. အဃိသတးဒီး Iran တဲဝဲဒၣ်လၢ ခံသးရၣ်လံနီၤ မိၣ်သးလဲၤခးစၢၤဝဲဒၣ် Hezbollah ဒီး Hezbollah န့ၣ် သ့ၣ်ညါဝဲဒၣ်လၢအံၣ်စရ့လးမ့ၢ်ခးအီၤသပှၢ်ကတၢၢ်န့ၣ် မ့ၢ်အ Lebanon ဘ့ၣ်န့ၣ် ဒ်သိးတဲန့ၣ် အမၤထီၣ်အခိၣ်တချုးဘၣ် အ defense တအိၣ်ဘၣ်နီၤ. Iran ကဆှၢန့ၢ် defense ပှဲၤခိၣ်လဲၣ်မ့ၢ်ဧါ. အဝဲဒၣ်အံၣ်စရ့လးမ့ၢ်ပျၢ်လီၤန့ၣ်ဒီး မျိာ်ဒီး drone ဒီး အဝဲအကဘီယူၤန့ၣ် အမၤအခိၣ်တချုးဘၣ်နီၤ ပှၤတဘၣ်ဒိဝဲဒၣ် Hezbollah ဘၣ်. ဒီး Hezbollah န့ၣ် အတမ့ၢ်ဝဲဒၣ်သုးတဖုလၢဘၣ်တၢ် control လၢ Lebanon အဝဲဒၣ်အ legal ပဒိၣ်ပပှၢ်သ့ၣ်တဖၣ်ဘၣ် အိၣ်လီၤဆီဒၣ်ဝဲတဖှဲးဒ်သိး ပတဲတ့ၢ်လၢအဂ့ၢ်မဟါကအုန့ၣ်နီၤ ဒီးမၤခွံခွါမၤတၢထီၣ်တၢလီၤတၢ် သပှၢ်တၢၢ်လၢအံၣ်စရ့လးမ့ၢ်ဘၣ်န့ၣ် မ့ၢ်ခးလီၤန့ၣ် အံၣ်စရ့လးတခွဲးလၢ Hezbollah အံၣ်စရ့လးတခွဲးလၢ Lebanon ဘၣ်နီၤ အံၣ်စရ့လးတခွဲးလၢပှၤ Lebanon ဖိပှၤ Lebanese ဘၣ်နီၤ မ့ၢ်ခးဝဲလံဘျီန့ၣ်န့ၣ် မ့ၢ်ခးဝဲလံဘျီန့ၣ်န့ၣ် ကခးဝဲဒၣ်ဒီးကဘၣ်ဝဲဒၣ်ဒီဒူၣ်ဒီထၢန့ၣ်လီၤနီၤ. အဃိသတးဒီး အံၣ်စရ့လးတဲပလီၢ်ထီဘိလီၤ. ဒီးအံၣ်စရ့လးနာ်က့န့ၣ် ဂုာ်ကျဲးစၢးတဲဒၣ်လၢစီၤနီၤခိၣ် တဲဆိလၢတၢ်မုာ်တၢ်ခုၣ် ဘၣ်ဆၣ်လၢနဒိၣ်အီၤဒ်တမၤဝဲဘၣ် လၢနဒိၣ်အီၤတဲဝဲဒၣ်တလိၣ်ဘၣ်တဲတၢ်မုာ်တၢ်ခုၣ်ဘၣ်နီၤ ပတုာ်ဝဲဒၣ်တၢ်ခးလၢ Gaza ပူၤ ထုးကွံာ်ဝဲဒၣ်နသုးခဲလၢာ်န့ၣ် တလိၣ်ဘၣ်တဲနမၤသးဝဲန့ၣ်သးတခးလီၤတၢ်ဘၣ်. ဘၣ်ဆၣ်န့ၣ် အံၣ်စရ့လးန့ၣ် ဂုာ်ကျဲးစၢးဝဲဒၣ်လၢ ပာ်ဖှိၣ်ဝဲဒၣ်အသုးနီၣ်ဂံၢ် ပာ်ဖှိၣ်ဝဲဒၣ်တၢ်စုတၢ်ကဝဲၤဒီးသုးဘူးအသးဒီး ကမၤဖးဒိၣ်ဝဲတဘီတဝီဒ်သိးပတဲန့ၣ် ဘၣ်ဆၣ်နာ်က့ဒီး အမဲရကၤဒီးဂုာ်ကျဲးစၢးထုးဃာ်အီၤနီၤ ဟိထံၣ်ဃာ်အီၤနာ်က့န့ၣ် ပကွၢ်ဝဲဒၣ်လၢတၢ်ဆံးတၢ်န့ၣ်ဖီခိၣ်လီၤ. ပဆိကမိၣ်သးလၢကခုၣ်လီၤကကဘၣ်လီၤဝဲက့ၤ ဒီးပှၤကျဲအါမံၤအါဖုဒီး UN နာ်က့ဘၣ်ကိၢ်ဘၣ်ဂီၤ ဘၣ်ဆၣ်သနာ်က့ဒီး တၢခံသၢတနံၤညါအံၤဒီး အဝဲဒၣ် အံၣ်စရ့လး ဖဲမဟါတနံၤပျၢ်ဝဲဒၣ် မၤသံဒီးဝဲဒၣ်အသုးခိၣ် commander ခိၣ်တဂၤလီၤဒီး လၢနဒိၣ်အဆှၢဃီၤဒီး မျိာ်အဖျၢၣ် 200 မ့ၢ်ဧါ အဖျၢၣ် 200 ဒၣ်တၢ်အိၣ်ဒံးဒီဒူၣ်ဒီးမုၢ်ဃိလဲၣ် အဝဲမ့ၢ်စးအိၣ်လၢအဖျၢၣ်လၢကလီၢ်ညါမ့ၢ်နီၤ အဝဲဒၣ် Hezbollah န့ၣ် တၢ်ကစီၣ်ပာ်ဖျါဝဲဒၣ်ကန့ၣ် အိၣ်ဒံးဒီဒူၣ်ဒီးအဃိန့ၣ် အဝဲသးဆူၣ်သးဒူမ့ၢ်နီၤ လၢဒွးကခးလီၤဝဲဒၣ်အံၣ်စရ့လး ဒီးအံၣ်စရ့လးမ့ၢ်ခးနာ်က့ အကဘၣ်တူၢ်ဝဲစ့ၢ်ကီးန့ၣ်လီၤနီၤ. ဒီးအဝဲန့ၣ်န့ၣ် တခါ ဒီးတၢ်လၢအံၣ်စရ့လးန့ၣ် နမ့ၢ်ပာ်သူၣ်ပာ်သးန့ၣ်နီၤ အဝဲတချုးဝဲဒၣ်လၢအကမၤဝဲဒၣ်တၢ်ဒုး ဖးဒိၣ်တမံၤမံၤတမံၤမံၤဆူ အဝဲဒၣ် Hezbollah လၢ Lebanon တခီပၤဘၣ်န့ၣ် အဟ့ၣ်ပှၤညီဝၤနံၤက့ အဟ့ၣ်ပှၤညီဝၤနံၤအဘျီဖးဘျီ ဒီးအဝဲဒ်သိးလၢတၢ်ဒုးဖးဒိၣ်သုတကဲတၢ်ဒ်သိးလၢပှၤအဂၤတြီတြီအသိးတဂ့ၤန့ၣ်နီၤ ဒ်သိးလၢကမၤနၢၤဘၣ်ဝဲဒၣ် Hezbollah န့ၣ် အဝဲအိၣ်ဝဲဒၣ်ဒီးပှၤမၤတၢ်ကစီၣ်ဖိလၢကနးလီၤ အံၣ်စရ့လးနာ်က့န့ၣ် ဒ်သိးပတဲန့ၣ်နီၤ ဘၣ်ဃးလၢပှၤဟံးတၢ်ကစီၣ် ပှၤထၢတၢ်ကစီၣ် အဝဲအ journalist အတၢ်မဲာ်ချံသ့ၣ်တဖၣ်န့ၣ်ဂ့ၤဒိၣ်မး ဒီးအသ့ၣ်ညါဝဲ လၢအဝဲဒၣ် Hezbollah သုးခိၣ်တဂၤန့ၣ် ကလဲၤဒၣ်နၣ်ရံၣ်ဖဲလဲၣ် ဆၢကတီၢ်မနုၤလဲၣ် ကဒိးကါဖဲလဲၣ်တခိၣ်လဲၣ် မ့ၢ်ယကဟးတၢ်လီၢ်ဖဲလဲၣ်န့ၣ် သ့ၣ်ညါဝဲခဲလၢာ်လီၤ. တချုးလၢကခးဖးဒိၣ်ဝဲဒၣ် Hezbollah ဒီဖုဒီဂီၢ်ဒီထံဒီကီၢ်ဘၣ်န့ၣ် အဝဲမၤဆိဝဲဒၣ်လၢအခိၣ်န့ၣ် ခိၣ်ဒိၣ်ကတၢၢ်န့ၣ် တဂၤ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  အမၤဝဲသ့နီၤ. တၢ်ဆဲးကဲန့ၣ် Hezbollah မၤတဘၣ်ဘၣ် Hezbollah မၤအံၣ်စရ့လးတသ့ဘၣ် အဝဲသ့ၣ်မၤဒီးခးလီၤတၢ်လၢမျိာ်န့ၣ် ခးဟးဂီၤတၢ်လၢဒူသဝီန့ၣ် မ့ၢ်ယၤ လၢန့ၣ်ဟီဒီး defense ဒီးခးဖိၣ်ဖးမ့ၢ်န့ၢ်ဒီးန့ၣ် မ့ၢ်တန့ၢ်ဝဲဒၣ်လီၤတဲာ်ဘၣ်ပှၤဟံၣ်ဒီးအူအီၣ် လီၤတဲာ်ဘၣ်ပှၤအူအီၣ်ဒီးဘၣ်လဲၤမၤပံာ်မ့ၣ်အူနီၤ. ဘၣ်ဆၣ်သနာ်က့အံၣ်စရ့လးန့ၣ် က့ၤကွၢ်တၢ်တခါလၢအဝဲမၤဝဲဒၣ်န့ၣ် Hezbollah မၤပိာ်အခံတဘၣ်ဘၣ် မၤမ့ၢ်ဘၣ်န့ၣ် မၤဖးယံာ်လံ Hezbollah န့ၣ် အိၣ်လၢခးလီၤတၢ်ခးလီၤတၢ်အံၤလီၤနီၤ ခီဖျိလၢအဝဲသ့ၣ်န့ၣ် တၢ်တမံဝဲဒၣ်အံၣ်စရ့လးလဲၤမၤတၢ်ဒုးလၢ Gaza ဒီး ခးဝဲဒၣ်တၢ်ထံဖိကီၢ်ဖိသံသ့ၣ်တဖၣ်အဂီၢ်ဒီး ထံၣ်ဝဲဒၣ် Palestine ထံဖိကီၢ်ဖိတၢ်တူၢ်ဘၣ်သ့ၣ်တဖၣ်ဘၣ်န့ၣ်အဃိမ့ၢ်နီၤ. လၢတၢ်ဂ့ၢ်ကဲန့ၣ်အဃိန့ၣ် အဝဲဒၣ် တၢ်လၢပထံၣ်ဝဲဒၣ်အံၣ်စရ့လးအ scale လီၤဆီဆီန့ၣ် အဝဲဒုးဝဲဒၣ်ပှၤညီတဂၤတဂၤတဂၤလၢ ခိၣ်နၢ်ဖးဒိၣ်န့ၣ် တထံၣ်န့ၣ်ဝံၤလီၤ. လိၣ်တဲာ်တၢ်အါဘၣ်သ့ၣ်ညါလံ ဟးထီၣ်နၣ်ရံၣ်ဝဲန့ၣ် ဒီးကါတခိၣ်န့ၣ် မ့ၢ်ဧါ ကလဲၤတၢ်လီၢ်ဖဲန့ၣ် ဆှၢဃီၤဒိဒီးစုၣ်လီၤဖဲန့ၣ်ဒီးသံလီၤ. တၢ်ဘၣ်ဝဲနဖးကဒၢၣ်ဒ်န့ၣ် တသံဘၣ်ဒ်တပူၤဘၣ်မ့ၢ်နီၤ သံတတၢ်လီၤ. အဃိန့ၣ် အဝဲတၢ်လၢအံၣ်စရ့လးမၤညီနုၢ်ဝဲပထံၣ်ဘၣ်ဝဲဒၣ် ဒီးတၢ်သ့ၣ်တၢ်ဖံးတၢ်မၤသ့ၣ်တဖၣ်န့ၣ် အဝဲကဘၣ်မ့ၢ်ဝဲဒၣ်နအိၣ်ဒီး ပှၤမၤတၢ်ကစီၣ်ဖိလၢအဂ့ၤ နအိၣ်ဝဲဒၣ်ဒီး journalist တၢ်မဲာ်ချံသ့ၣ်တဖၣ်န့ၣ်လၢအဂ့ၤ ခံန့ၣ်တၢ်ကစီၣ်လၢတံၢ်လီၤဆဲးမး နမၤဘၣ်န့ၣ်လီၤ. အံၣ်စရ့လးမၤဝဲဘၣ် အံၣ်စရ့လးမၤဝဲထီဘိလီၤတၢ်တခါအံၤနီၤ. နက့ၤကွၢ်က့ၤလၢအပူၤကွံာ် အံၣ်စရ့လးခးဝဲဒၣ် Iran အပှၤ ခိၣ်နၢ်သံဝဲဒၣ် 56 ဂၤ 9 ဂၤ ပၣ်ဃုာ်ဝဲဒၣ်ဒီး အဝဲဒၣ်ပဒိၣ်ပှၢ်မၤတၢ်ပှဲၤ Syria အပူၤကွံာ်စှၤလါန့ၣ်ဧါ ခးတၢ်ဖဲ Syria န့ၣ်နီၤ သံတစှၤဘၣ် Iran သုးခိၣ်သ့ၣ်တဖၣ်န့ၣ်နီၤ တၢ်ခိၣ်တၢ်နၢ်ဖးဒိၣ်လဲၤလဲၤလီၤသံလီၤန့ၣ် အဝဲသ့ၣ်ညါဝဲ အန့ၣ်အိၣ်လၢ Syria ခီ အံၣ်စရ့လးအိၣ်လၢကီၢ်လီၤဆီဆီလီၤနီၤ အဝဲတမၤအါဘၣ်နီၤ ပျဲၢ်ဃီလီၤအဝဲဒၣ် အကဘီယူၤလီၤ တဘ့ၣ်လီၤ လဲၤတၢၤလီၤတၢ်ဖဲန့ၣ်တသံတဘျီဃီပှဲၤန့ၣ် သ့ၣ်ညါဝဲခဲလၢာ်ခဲဆ့လီၤနီၤ. အမ့ၢ်အဲၣ်ဒိးမၤဝဲအါန့ၢ်န့ၣ် မၤဝဲသ့ဒံး မ့ၢ်ဘၣ်တဲန့ၣ် ခဲကဲန့ၣ် အိၣ်ဒၣ်လၢအမၤပျးဝဲဒၣ် Hezbollah ဒ်လီၤမ့ၢ်နီၤ မၤပျးဒီး Hezbollah လီၤနီၤ မၤဝဲဒၣ်သုးခိၣ်န့ၣ်န့ၢ်ဝဲဒၣ်ပှဲၤဂၤလံလဲၣ် ဒီးလၢနဒိၣ်အီၤတဝဲဒၣ်တဆှီဘၣ်တပျံၤဘၣ်ဒီး ကမၤဝဲဒၣ်ဆူၣ်န့ၢ်အလီၢ်ဒံး အဃိဒီးကမၤဝဲဒၣ်ဆူၣ်လီၢ်ဒီး အံၣ်စရ့လးကမၤပျးဆူၣ်န့ၢ်ဒံးဝဲဒၣ်အလီၢ်စ့ၢ်ကီးန့ၣ်လီၤ. ဒီးပကကဲဝဲဒၣ်ဆူတၢ်ဒုးလၢ Gaza အပူၤတစဲးဖိန့ၣ်လီၤ. ဒီးလၢ Gaza အပူၤစ့ၢ်ကီးန့ၣ် သမူသကိးသ့ၣ် ပတဲက့ၤတသ့တဘၣ်လၢၤက့ဘၣ်လၢ Gaza အပူၤနာ်က့မ့ၢ်နီၤ တၢ်ကစီၣ်ပာ်ဖျါဝဲဒၣ်လၢ July 4 သီတနံၤညါအံၤန့ၣ်နီၤ တဲဝဲဒၣ်လၢ UN အကၠိတဖျၢၣ်လၢအအိၣ်ဝဲဒၣ်လၢ Gaza City အပူၤန့ၣ်နီၤ အံၣ်စရ့လးခးတၢ်ဒီးဖဲန့ၣ် Palestine ထံဖိကီၢ်ဖိသံဝဲဒၣ်ယဲၢ်ဂၤနီၤ ဘၣ်ဒိဝဲဒၣ်တဘျုးဂၤစ့ၢ်ကီး ဒီးဖဲန့ၣ် လဲၤလူၢ်န့ၢ်လိာ်သး သးသမူလဲၤလူၤလိာ်ဃိၣ်လိာ်သး လဲၤထုးလိာ်သးလၢတၢးလီၤပှီၢ်ဖီလာ်ဖဲဖဲန့ၣ်ဒီး ဆှၢဝဲဒၣ်ဆူတၢ်ဆါဟံၣ်လၢမုၢ်နၤတၢ်ခံးတၢ်တခါအံၤန့ၣ် အဝဲ ဆှၢဝဲဒၣ်ဆူတၢ်ဆါဟံၣ်လၢမုၢ်နၤတၢ်ခံးမ့ၢ်နီၤ ဒီး ဒ်သိးပတဲန့ၣ်နီၤ ဒ်သိးပတဲညီနုၢ်အသိးန့ၣ်လီၤနီၤ ဒီးတၢ်ဒ်အံၤဟီဒုဒီး UN တူၢ်ဝဲတကဲဘၣ်ဒီး ထံကီၢ်တနီၤနီၤဟီဒု ထံၣ်ဝဲဒၣ်လၢအံၣ်စရ့လးန့ၣ် မ့ၢ်မၤတၢ်လၢအလိၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် အံၣ်စရ့လးန့ၣ် ဖဲမဟါကအုစှၤသီဒ်သိးပတဲမ့ၢ်ဧါ မ့ၢ်ဝဲဒၣ်ထံဖိကီၢ်ဖိဟးထီၣ်ဝဲဒၣ်မ့ၢ်ချ့ကံၣ်ဒီးမ့ၢ်ချ့နီၤ ဒုၣ်ဒါအိၣ်ဝဲဒၣ်ဖဲအံၤ ဒုၣ်ဒါဖဲန့ၣ် ကဘၣ်မၤဝဲဒၣ်လၢအပျးလီၤ. အမ့ၢ်န့ၣ်တဝံၤဒံးဘၣ်နီၤ အမ့ၢ်တဝံၤဒံးဘၣ်န့ၣ် အံၣ်စရ့လးဟ့ၣ်ပလီၢ်ဒီးစ့ၢ်ကီးဝဲဒၣ်ထံဖိကီၢ်ဖိအိၣ်ဝဲဒၣ်ဖဲဖဲန့ၣ်နီၤ IDF သုးန့ၣ် တအါသီဘၣ်န့ၣ် သးကဟဲက့ၤတအါသီတဝီလီၤ သးကမၤဝဲဒၣ်ဖးဒိၣ်စ့ၢ်ကီးန့ၣ်လီၤ. အသ့ၣ်ညါဝဲ ဒုၣ်ဒါအိၣ်ဖဲလဲၣ် ဒုၣ်ဒါအိၣ်ဖဲန့ၣ် အိၣ်ဖဲန့ၣ်မ့ၢ်နီၤ ဒ်သိးပတဲန့ၣ် အိၣ်လၢတၢ်ပူၤတၢ်တ့ၤကဘၣ်မၤဝဲ အဃိန့ၣ်ဒီး ထံဖိကီၢ်ဖိလၢသ့ၣ်ညါလီၤသးလၢအိၣ်တၢ်လီၢ်ဖဲန့ၣ် ဟးထီၣ်ကွံာ်မ့ၢ်ချ့ ဒီးဒ်သိးပတဲ ထံဖိကီၢ်ဖိနီၤဒီး ကံၣ်ကံၣ်ဝဲကံၣ်ဝဲကံၣ်ဝဲကံၣ်တဘၣ်လၢၤဘၣ်လဲၤကံၣ်ဖဲလဲၣ်သ့ၣ်ညါလၢၤဘၣ်နီၤ အိၣ်စ့ၢ်ကီးဝဲဒၣ်အဖီခိၣ်န့ၣ်ဒီး ပှၤလၢအဒီသဒၢဝဲဒၣ်ပှၤ Palestine ထံဖိကီၢ်ဖိဖဲန့ၣ်ဒိၣ်ဒီး ပသ့ၣ်ညါလၢ UN ပှၤမၤတၢ်ဖိလၢကွၢ်ထွဲဝဲဒၣ်လီၤဆီဆီ Palestine သ့ၣ်တဖၣ်မ့ၢ်နီၤ ဒီး စးထီၣ်လၢတၢ်ဒုးခွံလါအံၤလၢ Gaza ဒီးအံၣ်စရ့လးန့ၣ် အံၣ်စရ့လးပာ်ဖျါဝဲဒၣ်လၢ ဒ်သိးပတဲန့ၣ်မ့ၢ်နီၤ ထံဖိကီၢ်ဖိအီၤဒီးသံဝဲဒၣ် 8,800,000 ဘျဲၣ်လံက့ၤနီၤ 6,800,000 ဘျဲၣ်လံ ဒီးဘၣ်ဒိစ့ၢ်ကီးန့ၣ် အိၣ်ဝဲဒၣ် 800,000 ဘျဲၣ်လံစ့ၢ်ကီး ဒီးလၢအကျါန့ၣ် လၢပနၢ်ဟူဝဲဒၣ်ပှၤအသံ 6,800,000 ဘျဲၣ်အကျါအံၤန့ၣ် လၢ Gaza အပူၤန့ၣ်နီၤ ပၣ်ဃုာ်ဝဲဒၣ်ဒီး Hamas အ member Hamas အခိၣ်ဧါန့ၣ် ခဲလၢာ်ခဲဆ့န့ၣ် အဂၤ 900 ဘျဲၣ်န့ၣ်လီၤ. အဃိဒီးဒုၣ်ဒါန့ၣ် တစဲးဖိလီၤ. မ့ၢ်က့ၤကွၢ်လၢပှၤနီၣ်ဂံၢ် 6,000 ဘျဲၣ်အကျါန့ၣ်ဒီး တၢ် 900 န့ၣ်ဒုး so tiny လီၤမ့ၢ်နီၤ တစဲးဖိလီၤ. ဒီးအဃိန့ၣ် ပှၤသံန့ၣ် အဝဲဒၣ်လၢ အဝဲပကတဲလဲၣ် ပှၤသံန့ၣ် အဝဲဒၣ်လၢထံဖိကီၢ်ဖိ innocent သ့ၣ်တဖၣ်န့ၣ် လၢတၢ်ဂ့ၢ်ကဲန့ၣ်အဃိန့ၣ်ဒီး ထံဂုၤကီၢ်ဂၤဆီၣ်သနံးဝဲဒၣ် ပှၤလၢအမၤစၢၤဝဲဒၣ်အံၣ်စရ့လးတၢ်ဒုးတၢ်ယၤဒီးစုကဝဲၤဒီး အဝဲဒၣ်စ့သ့ၣ်တဖၣ်န့ၣ်ဒီး မ့ၢ်အိၣ်မတၤလီၤ အိၣ်အမဲရကၤန့ၣ်မ့ၢ်ဧါ အမဲရကၤန့ၣ်ဒီး ဒ်သိးပတဲဒီး အမဲရကၤဒီးခဲခဲဒီး ကစၢ်ထံလီၢ်ကီၢ်ပူၤဒီး ထံရူၢ်ကီၢ်သဲးတၢ်ဟူးတၢ်ဂဲၤဒီးတၢ်ဃုထၢမနုၤန့ၣ် စူးပံၤပူၤပာ်မ့ၢ်ဧါ ဒီးပှၤ blame ဝဲဒၣ်ဒီးပှၤပာ်ဒ့ၣ်ပာ်ကမၣ်ဝဲဒၣ်ဒီး အမဲရကၤန့ၣ် မၤမၤလီၤ. အဃိန့ၣ် ဒ်သိးပတဲန့ၣ် အမဲရကၤဒီးဘၣ်ဆၢထၢၣ်အိၣ်ဝဲဒၣ်လၢတၢ်လီၢ်လၢအဘၣ် ဘၣ်ဆၣ်သနာ်က့ တဘျီတခီၣ်န့ၣ် အိၣ်ဝဲတဘၣ်ဘၣ်ဒီး တဘၣ်ဘၣ်ဒီးတၢ်စုထံးအီၤစ့ၢ်ကီးန့ၣ်လီၤ. ဒီးအဝဲ ခဲခဲအံၤန့ၣ် အမဲရကၤန့ၣ် တဘၣ်တဲလၢထံဂုၤကီၢ်ဂၤသ့ၣ်တဖၣ်ဒီး တၢ်ကရၢကရိလၢအဂၤသ့ၣ်တဖၣ်ဒီး မ့ၢ်ထံၣ်ကမၣ်အီၤတဂ့ၤနီၤ ထဲလၢအဝဲ ပဒိၣ်ပှၤမၤတၢ်ဖိ စုဆံၣ်စုထွဲအဖီခိၣ်ဖီလာ်ဖဲန့ၣ်မးန့ၣ်နီၤ ထံၣ်ဝဲဒၣ်လၢ Joe Biden န့ၣ်နီၤ အမၤတၢ်န့ၣ် အတလၢဝဲဒၣ်လၢသုးကျိၣ်သုးစ့သ့ၣ်တဖၣ်န့ၣ် အတလၢလဲၤ support ဝဲဒၣ် အံၣ်စရ့လးလၢတခီပၤလၢကဒုးတၢ်ဒီး Hamas မ့ၢ်ဂ့ၤ ကဒုးတၢ်ဒီး Hezbollah မ့ၢ်ဂ့ၤမ့ၢ်နီၤ န့ၣ်လီၤ. အဝဲဒၣ် ပကတဲလဲၣ် လၢအဝဲနီၢ်ကစၢ်ဒၣ်ဝဲန့ၣ်နီၤ ပာ်ဒ့ၣ်ပာ်ကမၣ်ဒီး blame ဝဲဒၣ် Putin ပာ်ဒ့ၣ်ပာ်ကမၣ်ဒီး blame ဝဲဒၣ် Russia န့ၣ် လၢလဲၤဒုးပှၤထံပှၤကီၢ်လၢ Ukraine မ့ၢ်ဧါ, ဒီးအဝဲနာ်က့အတၢ်ဖံးတၢ်မၤခဲကနံၣ်န့ၣ် အဝဲယူတခီ တခီတၢၢ်နၢၤတၢ် ဒ်သိးပတဲဝဲလၢ support ဝဲဒၣ် Ukraine မ့ၢ်ဂ့ၤ support ဝဲဒၣ် အံၣ်စရ့လးမ့ၢ်ဂ့ၤန့ၣ် ဒ်သိးပတဲန့ၣ်ဒီး တၢ်ကရၢကရိအါဖုဟီၣ်ခိၣ်ဒီတဘ့ၣ်ထံၣ်ဝဲဒၣ်လၢအမဲရကၤတၢ်လိၣ် လိၣ်စ့ၢ်ကီး ဒီးတမ့ၢ်ဝဲဒၣ်ထဲအမဲရကၤ ဒ်ပှၤအဂၤထံၣ်ဝဲအကစၢ်ကီၢ်ဒၣ်ဝဲနီၤ အဝဲဒၣ် opposite party မ့ၢ်မၤတၢ် ပဒိၣ်ပပှၢ်လၢအကျါဒၣ်ဝဲစုန့ၣ် တနီၤနီၤတူၢ်တပှဲၤလၢၤဘၣ်ဒီး resign နီၤ ဟးထီၣ်က့ၤဝဲဒၣ်လၢလီၢ်လၤဒီး အိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲအံၤတၢ်မၤအသးလၢတၢ်ဒုးတၢ်ယၤလၢ Middle East နီၤ တၢ်ဒုးတၢ်ယၤလၢအဝဲဒၣ် တၢ်ဒုးတၢ်ယၤလၢ Middle East ဒီးတၢ်ဒုးတၢ်ယၤလၢအဝဲဒၣ် အဝဲဒၣ် အလါ Europe မုၢ်ထီၣ်ဒ်သိးပတဲဝဲဒၣ် Ukraine Russia န့ၣ် တဝံၤဒံးဘၣ်နီၤ ဆဲးလဲၤဒံးအသးဒံး ဒီးတၢ်ဘၣ်ယိၣ်ဝဲဒၣ်ဒိၣ်ကတၢၢ်လၢ Middle East တၢ်ဒုးမ့ၢ်လဲၢ်ထီၣ်န့ၣ် ကဒုးအိၣ်ထီၣ်တၢ်ဒုးဖးဒိၣ်န့ၣ်စ့ၢ်ကီး သ့စ့ၢ်ကီးဝဲဒၣ်န့ၣ်လီၤ. လၢတဟါညါအံၤဟီဒုဒီး ပတဲန့ၢ်လီၤပာ်စၢၤသးတၢ်ကစီၣ် တၢတဘိဒီးတတုၤအံၤနီၤ ဘၣ်ထွဲဘၣ်ဃးဝဲဒၣ်ဒီးတၢ်ဒုးလၢ Gaza တၢ်ဒုးလၢ တၢ်ခးလိာ်သးလၢ Hezbollah ဒီးအံၣ်စရ့လးသ့ၣ်တဖၣ်န့ၣ် တစဲးတမှဲ တၢ်ဘျုးဒိၣ်မးလၢပှၤ လၢအဒိကနၣ်တၢ်ကစီၣ်ဒီး ပ keep update နီၤ သးတၢ်ကစီၣ်ပိာ်ထွဲသ့ၣ်တဖၣ် ဒီးတၢ်ဘျုးဒိၣ်မးလၢ subscribe ဒီးမ့ၢ်တ subscribe ဘၣ်ဒီးဝံသးစူၤ ဟ့ၣ်ဂံၢ်ဘါစ့ၢ်ကီးလၢ subscribe ဖိတတိၤနီၤ ကကဲထီၣ်တၢ်ဂံၢ်တၢ်ဘါလၢယဂီၢ်စ့ၢ်ကီး ပက share န့ၢ်လိာ်သးပှၤထံပှၤကီၢ်တၢ်ကစီၣ်ဆူမဲာ်ညါ ဒီးအဝဲဒၣ်မ့ၢ်တူၢ်လိာ်ဝဲဒၣ်ဒွဲလၢဖိသူသူဖိန့ၣ် တၢ်ကစီၣ်မ့ၢ်ဟဲပ့ၢ်လီၤန့ၣ် တလဲၤပူၤသုဝဲဒၣ်ဘၣ်န့ၣ်လီၤ. တၢ်ဘျုးဟါလၢအဂ့ၤ.